ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါ December ထီၣ်ဝဲအသီ 30 နီၤ 2024 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤ. တနံၤညါအံၤ ကတဲဘၣ်တၢ်ကစီၣ်လၢလီၤစ့ၣ်ဝံၤစါလဲလဲနီၤ တၢ်ကစီၣ်ကအိၣ်ဝဲဒၣ် ဃုဘိနီၤ. တၢတဘိန့ၣ် သုးက့ 5 နီၤ ဗျူဟာ 1 နီၤ ကတၢၢ်တံၢ်ဒုၣ်ဒါအသုးကလၢၤ ပဝဲဒၣ် KNLA နီၤ ကညီထူၣ်ဖျဲးသုးမုၢ်ဒိၣ်အသုးပာ်ဖှိၣ်နီၤ ဃုာ်ဒီး BGF သုးရ့ၣ် 1013 ဒီတရ့ၣ်နီၤ ဒုးသကိးဝဲဒၣ်တၢ်ကစီၣ်ပာ်ဖျါနီၤ. မ့ၢ်တၢ်ကစီၣ်လၢမုာ်နီၤ BGF ဒီးဒုးသကိးတၢ်ဒီး ဒုးပဝဲဒၣ် KNLA တမ့ၢ်နီတဘျီနီၤ ခဲအံၤန့ၣ် တၢ်ကစီၣ် post လၢဒုးသကိးနီၤ. မ့ၢ်အမ့ၢ်တုၤလၢမ့ၢ်တုၤလၢအဝဲဒၣ်ကမ့ၢ်ဒၣ်ဟီနီၤ ယကွၢ်လၢအဝဲဒၣ် comment ပှၤကွဲးလီၤဝဲလီၤလံနီၤ. တဲဝဲဒၣ် သုးခိၣ်တ့ၢ်ဝ့ sorry တ့ၢ်မးဝဲဒၣ် သုးခိၣ်လၢ်ကၠဲၣ်နီၤ နမ့ၢ်မၤသကိးတၢ်န့ၣ် မၤ မူမူနီၢ်နီၢ်မးနီၤ. မၤလၢတကူလၢ်ဖးဖီဒီးတသ့ဘၣ်မးနီၤ. တဘျီန့ၣ် comment ဟဲလီၤဝဲတဘိန့ၣ် ဖးမံၤနီၤ တဲဝဲဒၣ် ခီဖျိလၢ သုးခိၣ်ဆံသူးဟ့ၣ်တၢ်ကလုၢ်မးနီၤ. သုးခိၣ်ဟ့ၣ်တၢ်ကလုၢ်ဒီး အဝဲဒၣ်ခဲအံၤပာ်ဖှိၣ်မၤသကိးဝဲနီၤ မ့ၢ်တဟ့ၣ်တၢ်ကလုၢ်န့ၣ် အဝဲဒၣ် BGF သ့ၣ်တဖၣ်န့ၣ် ဟူးဝဲတဘူၣ်မးနီၤ. အဝဲတဲယါန့ၣ် ပ comment တၢ်မး မ့ၢ်မ့ၢ်သ့ၣ်ညါန့ၣ် ကွၢ်လၢ comment နီၤ ယလဲၤကွၢ်ဆိလၢ comment အကသ့လီၤနီၤ. ဖဲမဟါကအိၣ်န့ၣ် သုးခိၣ်ဆံသူးအတဲလီၤတၢ်ဖဲ အပျဲလီၤဝဲဒၣ် အပျၢ်ဝဲဒၣ်သုးတၢ်မၤလိအမိၢ်ဆၢကတီၢ်မးနီၤ အတဲလီၤတၢ်န့ၣ် အတၢ်ကတိၤန့ၣ် ပှၤဟံးဝဲဒၣ်တၢ်ကတိၤအခီပညီလဲၤလိၤလိၤန့ၣ် ဒ်တဲလၢ သုးခိၣ် ဒုၣ်ဒါသုးမီၤစိရိၤအပှၤဘီမးနီၤ ကၠီမၠိမ့ၢ်န့ၣ် အတဲဝဲန့ၣ် အတၢ်လိၤတဘီတဲန့ၣ် ပှၤန့ၣ်အတဲဒၣ်ကနၣ်လိၤဒိၣ်ဆံးန့ၣ် အဝဲပဲဝဲဒၣ်အါမးနီၤ အဘီမးဘၣ်ဆၣ်သနာ်က့န့ၣ် အဝဲတဲဖျါထီၣ်တၢ်မးနီၤ. အဝဲန့ၣ်တၢ်ကစီၣ်ဖဲန့ၣ်တဘိနီၤ. အခံဘိတဘိန့ၣ် သုးက့ 1 နီၤ ကၠဲၣ်ထိၣ်န့ၣ် ဒုၣ်ဒါကဒဲကဒဲခးလိာ်သးဒီးသံဝဲဒၣ်သၢဂၤ တၢ်ကစီၣ်ပာ်ဖျါထီၣ်မ့ၢ်တခါနီၤ. ဒီးသၢဘိတဘိန့ၣ်မ့ၢ်သုးက့ 2 နီၤ ဖၠူကီၢ်ဆၣ်အကိပူၤန့ၣ် တၢ်ဒုးကဲထီၣ်ဝဲဒၣ်ကမျၢၢ်သ့ၣ်တဖၣ်ဘၣ်ဃ့ၢ်ထီၣ်ကွံာ်ဝဲနီၤ တၢ်ကစီၣ်ပာ်ဖျါန့ၣ်တခါဒီး ဒီးလွံၢ်ဘိတဘိန့ၣ် ရၤမတံဝ့ၢ်န့ၣ် တၢ်နုာ်ခးသုးပလံၤအစခါဒီး drone မးနီၤ တၢ်ကစီၣ်န့ၣ် ပှၤတဲယံာ်ဒံးယဲမးနီၤ ပၢထီၣ်ဝဲခဲအံၤနီၤ ပှၤ post လီၤလၢဝဲဒၣ် social media နီၤ လၢပှၤတဲလီၤဝဲန့ၣ် ပှၤတဲဖးယံာ်လံနီၤ. ဒီးကတၢၢ်တခါန့ၣ် ကတဲဘၣ်ဃးဒီး ကရံၣ်နံၤကီၢ်စဲၣ်အတၢ်ဒုးကစီၣ်တဘိလီၤနီၤ. ကရံၣ်နံၤကီၢ်စဲၣ်န့ၣ် ဖဲန့ၣ် အဒုၣ်ဒါသုးမီၤစိရိၤသုးကလၢၤ ဃ့ၢ်ထီၣ်ကွံာ်အသုးကလၢၤတဖျၢၣ်နီၤ တၢ်သ့န့ၢ်ဝဲကျိချံပှၤသးအိၣ်အါဝဲတၢ်ကစီၣ်ပာ်ဖျါနီၤ. တဲဆိလၢသုးက့ 5 နီၤ. သုးက့ 5 တၢ်ကစီၣ်န့ၣ် ဘၣ်တဲယၤလဲၣ် ကဲဝဲဒၣ် breaking news မးနီၤ တၢ်ကစီၣ်ခိၣ်လၢာ်နီၤ. တၢ်ကစီၣ်ခိၣ်တီန့ၣ် ယကဖးပယါလၢပယီၤကျိာ်တစဲးဖိနီၤ. ဒ်သိးပှၤလၢအနၢ်ပၢၢ်ပှၤညီ မ့ၢ်တကွၢ်ဝဲတကူာ်လၢဖးဖီဒီး ကနၣ်ဝဲတၢ်ကစီၣ်ခိၣ်တီဒီး ကနၢ်ပၢၢ်ဝဲမးနီၤ. တဲဝဲ ကဒိုင်ဒံးစခန်းကိုနီၤ တော်လှန်ရေးတပ်ဖွဲ့များ စတင်တိုက်ခိုက်နေ ဗိုလ်လကြိုင် ဦးဆောင်သည့် BGF တပ်ရင်းလည်းနီၤ တော်လှန်ရေးတပ်ဖွဲ့နှင့်အတူ ပူးပေါင်းပါဝင်တိုက်ခိုက်နီၤ. ပဝဲဒၣ် ကတၢၢ်တံၢ်ဒုၣ်ဒါသုးမီၤစိရိၤအသုးကလၢၤန့ၣ် ပဝဲဒၣ်ပၢဆှၢကရူၢ်စးထီၣ်ဒုးဝဲလံနီၤ. ဒီးစးထီၣ်ဒုးတၢ်ဒုးဝဲန့ၣ် ပာ်ဖှိၣ်မၤသကိးဃုာ်ဝဲဒၣ်ဒီး BGF သုးရ့ၣ် 1013 နီၤ အမံၤလၢ ဗိုလ်လကြိုင်နီၤ တီခိၣ်ရိၣ်မဲအသုးကလၢၤ အသုးရ့ၣ်ဒီတရ့ၣ် ပာ်ဖှိၣ်မၤသကိးဒုးဝဲဒၣ်ဒုၣ်ဒါသုးမီၤစိရိၤနီၤ. ပဝဲဒၣ်ကညီကီၢ်စဲၣ်မုၢ်တြီၢ်ကီၢ်ရ့ၣ် KNU သုးက့ 5 ဒွဲၣ်လိၤကီၢ်ဆၣ်ကတၢၢ်တံၢ်ဒုၣ်ဒါသုးမီၤစိရိၤစခါ အသုးကလၢၤန့ၣ် ပဝဲတၢ်ပၢဆှၢကရူၢ်ကရၢတဖၣ် စးထီၣ်ဒုးဝဲဒီးနီၤ. ဗိုလ်လကြိုင် တီခိၣ်ရိၣ်မဲဝဲဒၣ်သုးရ့ၣ် 13 အသုးရ့ၣ်ဒီတရ့ၣ် ပာ်ဖှိၣ်မၤသကိးဝဲဒၣ်အိၣ်ဝဲအဂ့ၢ်န့ၣ်နီၤ. ပဝဲဒၣ် KNU လၢသုးက့ 1 တကပၤ ပှၤဘၣ်မူဘၣ်ဒါတဂၤစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ကတၢၢ်တံၢ်န့ၣ် တၢ်စးထီၣ်ဒုးအီၤဝံၤလံနီၤ. Sorry, တၢ်စးထီၣ်ဒုးအီၤလံနီၤ. ပဝဲဒၣ်တၢ်ပၢဆှၢကရူၢ်ကရၢတပၤဃုာ်ဒီးနီၤ, ပာ်ဖှိၣ်မၤသကိးဝဲဒၣ် အိၣ်ဝဲဒၣ်အါအါဂီၢ်ဒီးပာ်ဃုာ်ဒီး BGF သုးရ့ၣ် 1013 သ့ၣ်တဖၣ်န့ၣ်နီၤ, ဒီးပဝဲဒၣ် KNLA BGF အသုးရ့ၣ် 1013 အသုးဒီတရ့ၣ်နီၤ ပာ်ဖှိၣ်မၤသကိးဝဲဒၣ် ပဝဲဒၣ် KNLA အသုးကရၢဒီးဒုးဝဲဒၣ်ဒုၣ်ဒါသုးမီၤစိရိၤန့ၣ်နီၤ, တၢ်ဒုးခီန့ၣ် စးထီၣ်ကဲဝဲဒၣ်ဆူၣ်ဆူၣ် ကဲထီၣ်ဝဲဒၣ်ဆူၣ်ဆူၣ်ကလဲာ်န့ၣ်လီၤနီၤ. ဒုၣ်ဒါသုးမီၤစိရိၤမးန့ၣ် သူဝဲဒၣ်ကဘီယူၤသ့ၣ်တဖၣ်ဟဲတၢၤလီၤဝဲဒၣ်အမ့ၣ်ပိၢ် အိၣ်ဝဲဒၣ်အပြင်းထန်နီၤ ဒိၣ်ဒိၣ်မုၢ်မုၢ် မၤဝဲဒၣ်အိၣ်ဒီးဖဲမနၤန့ၣ်နီၤ, ဒုၣ်ဒါသုးမီၤစိရိၤကဘီယူၤန့ၣ် ဟဲတၢၤလီၤဝဲဒၣ် မ့ၣ်ပိၢ်န့ၣ် ဒီတနၤကျၢၤနီၤ, တုၤလၢခါအံၤနီၤ ခီပညီ ခါအံၤတၢ်ကစီၣ်န့ၣ် post လီၤဝဲဒၣ်န့ၣ် ပှဲၤနၣ်ရံၣ် post လီၤဝဲဒၣ် 2 နၣ်ရံၣ်န့ၣ် ဖဲမုၢ်ဟါလီၤမ့ၢ်ကွၢ်ဝဲ 6 နၣ်ရံၣ် 7 နၣ်ရံၣ်န့ၣ် ဒုၣ်ဒါသုးမီၤစိရိၤကဘီယူၤန့ၣ် ဟဲခးလီၤဒၣ်ဘၣ်အဖၢမုၢ်လီၤနီၤ. ဒီးပဝဲဒၣ် တၢ်ပၢဆှၢကရူၢ်သ့ၣ်တဖၣ်ဃုာ်ဒီးဝဲဒၣ် BGF မ့တမ့ၢ်န့ၣ် ကိးဝဲလၢ KNA နီၤ, KNA န့ၣ် ကညီဒီကလုာ်သုးမုၢ်ဒိၣ်မးနီၤ, သုးရ့ၣ် 13 ဒီးသုးခိၣ်လၢ်ကၠဲၣ်သုးသ့ၣ်တဖၣ်န့ၣ်နီၤ, ကတၢၢ်တံၢ်အစခါန့ၣ် မ့ၢ်ဝဲဒၣ်အကစၢ်သုးကလၢၤမးနီၤ, အကစၢ်သုးကလၢၤခီန့ၣ် အဝဲခဲန့ၣ် အကစၢ်နုာ်လီၤဒုးကန့ၣ်န့ၣ် ဒုးဖျိဝဲနီၤ, ကၠီန့ၣ်တၢ်ဒုးကဲထီၣ်ဆူၣ်ဆူၣ်ကလဲာ်နီၤ ဒုၣ်ဒါသုးမီၤစိရိၤပၤန့ၣ်ဒီး ခဲအံၤန့ၣ်ဒၣ် ပှၤဒုး ဘျီလၢပှၤဒုးကန့ၢ်လံမး စးဒုးလၢမဟါဒီး တနံၤညါဒီတနံၤဒီး တနံၤညါဒီး တစးထီၣ်လၢဘူးလၢဒုးကန့ၢ်လံန့ၣ် ပဝဲဒၣ်ပၢဆှၢကရူၢ်ဒီးသုးဂံၢ်ဟီၣ်ထံးတၢ်ကစီၣ်ပာ်ဖျါဝဲအသိးသ့ၣ်ညါဘၣ်န့ၣ်လီၤနီၤ. တကးဒံးဘၣ်နီၤ ကတၢၢ်တုၤဒုၣ်ဒါသုးမီၤစိရိၤအသုးစခါန့ၣ်နီၤ ပဝဲဒၣ် KNU သုးက့တၢလီၢ်ကဝီၤတကပၤနာ်က့န့ၣ် ဒုၣ်ဒါသုးမီၤစိရိၤ တၢ်ထီၣ်ဒုးဝဲဒုၣ်ဒါသုးမီၤစိရိၤအသုးစခါမးနီၤ လၢသုးက့တၢတကပၤန့ၣ် ဒုၣ်ဒါသုးမီၤစိရိၤအဘီယူၤသ့ၣ်တဖၣ်န့ၣ် ကဘီယူၤလွံၢ်ဘ့ၣ်နီၤ ဟးဆှၣ်ဝဲဒၣ်ဒီတနံၤကျၢၤတနံၤညါနီၤ. ကန့ၣ်အသိးန့ၣ် လီၢ်ကဝီၤဖိသ့ၣ်တဖၣ်န့ၣ် ဘၣ်ပျံၤဘၣ်ဖုးဝဲဒၣ်ဒီး ခဲအံၤန့ၣ် ဘၣ်ဃ့ၢ်ထီၣ်ဝဲလၢဒူသဝီပူၤန့ၣ်မးနီၤ ဟးအိၣ်ခိး ဟးအိၣ်ခိးအသးလၢမံၤလၢပှၢ်ကျါမးနီၤ. ကန့ၣ်အဃိန့ၣ် လၢသုးက့တၢတကပၤနာ်က့န့ၣ် ဒုၣ်ဒါသုးမီၤစိရိၤအဘီယူၤတတုၤန့ၣ် ဟးဆှၣ်တၢ်ဝဲဒၣ်ဒီတနံၤနီၤ. ဒီးဒုၣ်ဒါသုးမီၤစိရိၤခီန့ၣ် ခီဖျိလၢအစ့ၢ်ကီးဟဲလၢခီၣ်တပၤ အဃိမဲာ်ဖံးဃိတပၤန့ၣ် ဟဲဝဲတန့ၢ်ဘၣ်ညါအဃိန့ၣ် အဝဲသူအါဝဲလၢကဘီယူၤန့ၣ်လီၤနီၤ. ဒီးဘၣ်ဃးလၢဒဲကတၢၢ်တုၤ ကမၤမိၣ်ဒီးကတၢၢ်တုၤကျဲဒီတကျိၤန့ၣ် ပဝဲဒၣ်ပၢဆှၢကရူၢ်သ့ၣ်တဖၣ်န့ၣ်ခါန့ၣ် ကးတံာ်ဃာ်မးနီၤ. ခီပညီစ့ၢ်ကီးဟဲထီၣ်သုတန့ၢ်ဘၣ်န့ၣ် ပှၤအိၣ်ခိးကးတံာ်ဃာ်ဖဲန့ၣ် ကတၢၢ်တၢၢ်လီၤမးနီၤ. ဒီးသုးဂီၢ်န့ၣ် ဟဲဃီၤလၢမဟါလၢဟုခီၣ်ထီၣ်ပူၤန့ၣ် စ့ၢ်ကီးဟဲထီၣ်ဒီတဖုနီၤ. ခဲအိၣ်လၢ 1024 အံၤန့ၣ် 1024 န့ၣ် လၢအဝဲဒၣ် သုးခိၣ် အဝဲဒၣ် BGF လၢလၢ်တတီၤန့ၣ် လၢကမၤမိၣ်တတီၤ အဆီလီၤအသးဖဲန့ၣ်စခါန့ၣ် လၢန့ၣ်တဒူၣ်ဂီၤန့ၣ် ဟဲထီၣ်လူၤဝဲစ့ၢ်ကီး မ့တမ့ၢ်ဘၣ်ဒီး ကဟဲထီၣ်မၤစၢၤစ့ၢ်ကီးလၢ ပှၤကထီၣ်သ့ဝဲဒၣ်စခါန့ၣ်နီၤ. မ့ၢ်ဘၣ်တဲန့ၣ် ပနၢ်ဟူဝဲတၢ်ကစီၣ်ခါအံၤန့ၣ် လၢသုးက့ BGF တကပၤန့ၣ် ဒုးတၢ်ပၣ်ဃုာ်ဒီးပဝဲဒၣ် KNLA သုးမုၢ်ဒိၣ်န့ၣ် တၢ်ဘျီအဆိကတၢၢ်ဝဲအံၤလီၤနီၤ. ကတၢၢ်တုၤမ့ၢ်ဖျိလီၤန့ၣ် မ့ၢ်စးထီၣ်ဒုးထီၣ်လၢဒဲ ကမၤမိၣ်ဒီး ဒဲ လၢကမၤမိၣ် BGF သ့ၣ်တဖၣ် 1024 သ့ၣ်တဖၣ်န့ၣ် ကဘၣ်ပာ်ဖှိၣ်မၤသကိးလီၤတံၢ်လံနီၤ. ခီပညီကန့ၢ်ဝဲတၢ်ကလုၢ်လၢ သုးခိၣ်ဆံသူးလံမး ပတဲနီၤ. အဃိန့ၣ် သုးခိၣ်ဆံသူး တၢ်ကစီၣ်န့ၣ် ဟးထီၣ်အိၣ်တဘိန့ၣ် ဘၣ်လၢ KIC ဖီလာ်န့ၣ် ဘၣ်ဃးလၢ DKBA လၢ DKBA လၢသုးခိၣ်စတံဘၣ်နီၤ. အဝဲဒၣ်မၤဝဲတၢ်အိၣ်ဖှိၣ်န့ၣ် တဲလီၤဝဲလံယနီၤ. မ့မ့ၢ်လၢကီၢ်ထံပကီၢ်န့ၣ် ပကဘၣ်ဒုးန့ၢ်မးနီၤ. ကန့ၣ်အသိးန့ၣ် အဝဲဒၣ်တယံာ်လၢၤဘၣ်န့ၣ် ပကဘၣ်ဖီၣ်လိာ်စုဘၣ်ဒုးတအိၣ်ဒၣ်နီၤ. ဒ်လၢ မ့ၢ်အီၤလဲၣ် အဘီမးကၠီမံမ့ၢ်န့ၣ် တဲဝဲလံမး. ခဲအံၤန့ၣ် ပဝဲဒၣ်ပှၤကညီ ဖီၣ်တၢ်စုကဝဲၤလွံၢ်ဖုန့ၣ်ဒၣ် အဖီၣ်လိာ်စုဘျီန့ၣ် တၢ်ကယါဝဲဒၣ် ဒုၣ်ဒါသုးမီၤစိရိၤဖဲ 2025 န့ၣ် ကမၤလၢအပျးလီၤနီၤ. အဝဲန့ၣ်တဲပ ကၠိပျီမးနီၤ တဲဆိဘၣ်ဝဲ ကွၢ်လၢအဝဲဒၣ် comment န့ၣ် ဖးမုာ်ညါန့ၣ် ပကွဲးန့ၣ် comment ခါတခါနီၤ. တဲဒၣ်မ့ၢ်ပာ်ဖှိၣ်မၤသကိးတၢ်တပူၤဃီန့ၣ်န့ၣ် အကဘၣ်ပာ်ဖှိၣ်မၤသကိးန့ၣ် အါတမံၤဒံးမးနီၤ. ကြိုဆိုပါတယ်နော် တစုတစည်း တစုတစည်းတည်း ဖြစ်ဖို့နော် အများကြီး လိုပါသေးတယ်နော်. ဒ်သိးကပာ်ဖှိၣ်မၤသကိးတၢ်န့ၣ် ကဘၣ်အိၣ်ဒံးဝဲ ဒိၣ်ဒိၣ်မုၢ်ခါန့ၣ် အလီၤစးထီၣ်ဝဲခီၣ်ထံးတစဲးဖိဒီးမးနီၤ. Comment လၢ comment မုာ်လဲၣ်လဲၣ်နီၤ တၢ်ကစီၣ်တဘိန့ၣ် လၢပူၤတ့ၢ်ကွံာ်န့ၣ် BGF န့ၣ် ပှၤကတိၤအၢအီၤရၤမးနီၤ. ဘၣ်ဆၣ်န့ၣ်ခဲအံၤန့ၣ် ပှၤတဲလၢအမုာ်မးနီၤ. သုးက့တၢဘျီန့ၣ် သုးက့ယဲၢ်ဘျီ ယကတဲသုးက့တၢနီၤ. သုးက့တၢတၢ်ကစီၣ်တဘိန့ၣ် တမ့ၢ်လၢဝဲဒၣ်ပလဲၤဒုးအီၤဘၣ်နီၤ. ဖဲကၠဲၣ်ထိၣ်မး ဒုၣ်ဒါသုးမီၤစိကဒဲကဒဲသ့ၣ်တဖၣ်န့ၣ် တၢ်ခးလိာ်သးကဲထီၣ်သံဝဲဒၣ်သၢဂၤနီၤ. တလၢၤကီၢ်စဲၣ် ကၠဲၣ်ထိၣ်ကီၢ်စဲၣ် ပဝဲဒၣ်သုးက့တၢပၢပြးလီၢ်ကဝီၤ အ့ကဘိသဝီနီၤ. တၢ်ဝါတၢ် အိၣ်ခိးဝဲဒၣ် sponsor ယါတၢၢ်နီၤ. ဒုၣ်ဒါသုးမီၤစိရိၤန့ၣ် ကဒဲတၢ်ခးလိာ်သးအဃိန့ၣ် တၢ်သံဝဲဒၣ်သၢဂၤနီၤ. ဘၣ်ဒိဒံးဝဲဒၣ်ခံဂၤန့ၣ် လၢ ဘူးလိာ်သးဒီးဒုၣ်ဒါသုးမီၤစိရိၤအပှၤသုးဖိ စံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ဖဲတဂီၤမဟါတနံၤနီၤ လါ December 26 သီ မုၢ်ဟါလီၤ 6 နၣ်ရံၣ်အဆၢကတီၢ်နီၤ အအိၣ်ခိးတၢ်ဖဲ တၢ်ဝါတၢ်အဝဲဒၣ် sponsor ယါတၢၢ်တၢ်လီၢ်ဒီးန့ၣ် အနီၣ်ဂံၢ်နီၣ်ဒွးအိၣ်ဃုဂၤလီၤနီၤ. အဝဲသ့ၣ်ဃုဂၤန့ၣ် အဝဲသ့ၣ်ကဒဲဒဲန့ၣ် တၢ်အ့ၣ်လိာ်သးကဲထီၣ်လီၤခးလိာ်သးနီၤ. တၢ်လၢတၢ်အ့ၣ်လိာ်သးအဂ့ၢ်အကျိၤန့ၣ် ဒ်လဲၣ်ဒ်လဲၣ်ပတသ့ၣ်ညါဒံးဘၣ်နီၤ. ပှၤခးဝဲဒၣ်တဂၤန့ၣ် အပှၤသုးဖိနီၤ ခးသံဝဲဒၣ်သုးခိၣ်နီၤ သံဘျီန့ၣ် ခးဝဲသံသၢဂၤမး ခးသံသၢဂၤဘျီ အဝဲခံဂၤန့ၣ် တၢ်ကဘၣ်ဒိနီၤ. တဘျီထၢထီၣ်ပှၤကျိပှၤဝါလီၤဒီး ထၢထီၣ်ကျိဝါန့ၣ် ထၢဃုာ်ဒီးအသုးခိၣ်ကျိညါမး အကျိနီၣ်ဂံၢ်နီၣ်ဒွးပာ်ဖျါဒံးမး ဃ့ၢ်ထီၣ်ကွံာ်ဝဲလီၤနီၤ. ဒီးဃ့ၢ်ထီၣ်ဝဲန့ၣ် လဲၤတုၤဖဲလဲၣ်ဒ်သ့ၣ်ညါဒီး တတုၤလၢဝဲဒၣ်တၢ်ပၢဆှၢကရူၢ်အိၣ်ဒံးဘၣ်နီၤ. တၢ်ခးလိာ်သးန့ၣ် ကဲထီၣ်ဖဲမုၢ်နၤခီနၣ်ရံၣ် 10 န့ၣ်ဒၣ် sorry တၢ်ခးလိာ်သးလၢမုၢ်ဟါလီၤထိမး တုၤလၢမုၢ်နၤခီနၣ်ရံၣ် 10 လီၤန့ၣ် ပှၤထံၣ်ဝဲဒၣ်ပှၤဖီၣ်စုကဝဲၤဖိ ပှၤပိာ်ခွါတဂၤနီၤ ဟဲနုာ်လီၤဖဲကၠဲၣ်ထိၣ်ကီၢ်ဆၣ်ဖဲကၠဲၣ်ကသးသဝီနီၤ လဲၤနုာ်လီၤလၢပှၤဒၢးန့ၣ်ဒၣ် ဟးဃိပှၤဒၢးပှၤလီၢ်န့ၣ် ဟံးန့ၢ်ပှၤကျိပှၤစ့နီၤ. လီၢ်ကဝီၤဖိစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ပှၤခးတယာ်ဝဲလၢပှၤဖီၣ်တၢ်စုကဝဲၤန့ၣ် ပှၤဟဲတမျးနီၤ ဖိစၢ်မးနီၤ. ကမ့ၢ်ဝဲဒၣ်လၢဒုၣ်ဒါသုးမီၤစိရိၤအသုးလီၤမးနီၤ. တၢ်မီၤစိရိၤအသုးန့ၣ် သ့ၣ်ညါနီၤ မ့ၢ်ကၠိကျိန့ၣ် ကွၢ်လၢကျိန့ၣ်ယဘၣ်နီၤ NA ဝဲအံၤထူကျါသ့ၣ်တဖၣ်န့ၣ် ဒီးဖဲတနံၤညါလါ December အသီ 30 ကီၢ်ခီအဆၢကတီၢ်န့ၣ် ကဒုးသုးမီၤစိရိၤန့ၣ် ဟဲထီၣ်ဝဲဒၣ်ကါယဲၢ်ခိၣ်တဒၣ်, ဟဲဖဲကၠဲၣ်ကသၣ်သဝီန့ၣ် ဟးဃုဝဲလၢပှၤလၢအဃ့ၢ်ဖျိးထီၣ်ဝံၤဒီးမး, သဝီကီၢ်ခိၣ်အီၤထံသ့ၣ်တဖၣ်န့ၣ် လူၤဃုဝဲဒီးပှၤလၢအဃ့ၢ်ဖျိးတၢ်နီၤ, ပှၤလၢဃ့ၢ်ဖျိးဒီးဃ့ၢ်ဖျိးဖးယံာ်န့ၣ် ဃုကဘၣ်လၢၤဘၣ်နီၤ. ဒုၣ်ဒါသုးမီၤစိရိၤန့ၣ် ဖဲဒူသဝီအဃိအဃၢၤသဝီန့ၣ် လူၤဃုပှၤဝံၤလီၤန့ၣ် ဖဲကၠဲၣ်ကသၣ်သဝီ ဖိသ့ၣ်တဖၣ်န့ၣ် ပှၤပိာ်ခွါသ့ၣ်တဖၣ်န့ၣ် ဘၣ်ပျံၤဘၣ်ဖုးလၢဒုၣ်ဒါသုးမီၤစိရိၤကဖီၣ်ဝဲပီၤတၢ်အဃိန့ၣ် အဝဲသ့ၣ်တဖၣ်န့ၣ် ဘၣ်ဃ့ၢ်ပဒ့ၣ်ဝဲအသးန့ၣ် သ့ၣ်ညါဝဲလၢ လီၢ်ကဝီၤဖိဂံၢ်ခီၣ်ထံးတၢ်ကစီၣ်ပာ်ဖျါဝဲဒၣ်န့ၣ်လီၤနီၤ. တၢ်ကစီၣ်လၢအမုာ်က့မး ဘၣ်တဲနီၤ သုးက့တၢလီၢ်ကဝီၤ ဒီးပှၤတလဲၤထီၣ်စခါက့ ပှၤတလဲၤဒုးအီၤက့ ပှၤအိၣ်ဒီးတၢ်ခးသံဝဲသးန့ၣ် မ့ၢ်ခးလိာ်သးတၢ်န့ၣ်ကဒဲ အသံမ့ၢ်လၢာ်န့ၣ် ကကွဲညါထီၣ်ဖးဒိၣ်နီၤ. အတၢ်သံဝဲခါအံၤန့ၣ် သၢဂၤဘၣ်ဒိခံဂၤမးဒီး အိၣ်ဝဲဃုဂၤန့ၣ် ပှၤဃုဂၤဒီးသံသၢဂၤဘၣ်ဒိခံဂၤ အဝဲတဂၤဒီးဃ့ၢ်ဖျိးထီၣ်ဝဲဒီး တၢ်ကဲလိာ်သးနီၤ. တဘျီန့ၣ် ယကစးတဲဒီးလၢသုးက့ခံနီၤ, သုးက့ခံတၢ်ကစီၣ်အိၣ်နီၤ. ထဲဖၠူၣ်ကီၢ်ဆၣ်ကိးမးနီၤ, တၢ်ဒုးကဲထီၣ်ဝဲအဃိဒီး ကမျၢၢ်ထံဖိသ့ၣ်တဖၣ်န့ၣ် ဘၣ်ဃ့ၢ်ထီၣ်ကွံာ်ဝဲနီၤ. ဒီးဒုၣ်ဒါသုးမီၤစိရိၤန့ၣ် ခါန့ၣ် သူဝဲလၢ drone သ့ၣ်တဖၣ်ဟဲတၢၤလီၤမ့ၣ်ပိၢ်အါဝဲနီၤ. ခးတၢၤလီၤ drone လၢဒူဖိသဝီဖိအဟံၣ်အဃီပူၤနီၤ. ဒီးနုာ်လီၤလၢဒူဖိသဝီပူၤနာ်က့န့ၣ် ဟံးန့ၢ်ပှၤတၢ်ဖိတၢ်လံၤနီၤ, လၢတမံၤတဲာ်ပှၤတၢ်ဖိတၢ်လံၤမးနီၤ. တၢ်ကစီၣ်ပာ်ဖျါဝဲနီၤ. ပဲခူးကီၢ်ဒိၣ်ဖဲဖၠူၣ်ကီၢ်ဆၣ် ဇေယျဝတီဒီး ညောင်ပင်တောသဝီအဘၢၣ်စၢၤနီၤ, ဒုၣ်ဒါသုးမီၤစိရိၤ ဒီးပဝဲဒၣ်တၢ်ပၢဆှၢကရူၢ်အဘၢၣ်စၢၤန့ၣ် တၢ်ဒုးကဲထီၣ်ဝဲဒၣ် ခဲအံၤက့ၤအိၣ်ဝဲဒၣ်န့ၣ်နီၤ. ကမျၢၢ်ထံဖိကီၢ်သ့ၣ်တဖၣ်န့ၣ် ခဲအံၤဘၣ်ဃ့ၢ်ဝဲထီၣ်ကွံာ်ဝဲတၢ်ဒုးန့ၣ် အိၣ်ဝဲဒၣ်န့ၣ်လီၤနီၤ. တဲဝဲဖဲလါ December အသီ 20 နီၤ, စးထီၣ်ဖဲလါ December အသီ 20 န့ၣ်နီၤ, တၢ်ဒုးကဲထီၣ်ဖဲဖၠူၣ်ကီၢ်ဆၣ်နီၤ, ဒီးလၢဇေယျဝတီဝ့ၢ်အကိပူၤသဝီသ့ၣ်တဖၣ်န့ၣ် ဒုၣ်ဒါသုးမီၤစိရိၤပဝဲတၢ်ပၢဆှၢကရူၢ်သ့ၣ်တဖၣ်န့ၣ် တၢ်ဒုးကဲထီၣ်ဝဲဒၣ်ခဲအံၤခဲအံၤတုၤလၢ လါ December 29 သီန့ၣ်လီၤနီၤ. ဖဲလါ December 29 သီန့ၣ်နီၤ ဖဲဖၠူၣ်ကီၢ်ဆၣ်နီၤ, ဇေယျဝတီအဝ့ၢ်သဝီသ့ၣ်တဖၣ်န့ၣ်နီၤ ဒုၣ်ဒါသုးမီၤစိရိၤန့ၣ် သူဝဲဒၣ် drone သ့ၣ်တဖၣ်န့ၣ် ခးလီၤဝဲဒၣ်လၢဒူပူၤသဝီပူၤ တၢၤလီၤဝဲလၢပှၤဟံၣ်ဖိဃီပူၤန့ၣ် ကိးမုၢ်နံၤဒဲးနီၤ အသုးကျိၤန့ၣ်ဟဲထီၣ်ဝဲစ့ၢ်ကီးနီၤ. ဒီးနုာ်လီၤလၢဒူပူၤသဝီန့ၣ် ဟံးန့ၢ်ဝဲဒၣ် တၢ်ဖိတၢ်လံၤလၢအလုၢ်ဒိၣ်ပှ့ၤဒိၣ်နီၤ, အဝဲဒၣ်ကျိၣ်စ့သ့ၣ်ထူသ့ၣ်တဖၣ်နီၤ ဒီးပှၤ motorcycle သ့ၣ်တဖၣ်နီၤ, ဟံးန့ၢ်ဆူၣ်ပှၤတၢ်က့ၤကၠိၣ်ပှၤတၢ်ဖိတၢ်လံၤအိၣ်ဝဲန့ၣ် သ့ၣ်ညါဘၣ်န့ၣ်လီၤနီၤ. ပှၤဒူသဝီလၢပှၤဃ့ၢ်ထီၣ်ဝံၤတၢ်ဖဲန့ၣ် ဖးအါညါစ့ၢ်လီၤနီၤ. အဝဲဒၣ်ဒုၣ်ဒါသုးမီၤစိရိၤအသုးကျိၤန့ၣ် ဟးထီၣ်က့ၤမးနီၤ, အသုးကျိၤဟးထီၣ်အဃိန့ၣ် ပှၤဒူပူၤသဝီဖိန့ၣ်သ့ၣ်တဖၣ်န့ၣ် ဘၣ်ဃ့ၢ်ထီၣ်ကွံာ်ဝဲလၢတၢ်ဒုးတၢ်ယၤကျါမးနီၤ. တူၢ်ဝဲတသ့ဘၣ်ဒီး ဘၣ်ဃ့ၢ်ထီၣ် ဘၣ်ဃ့ၢ်ပူၤဖျဲးကွံာ်သးမးနီၤ. ဒုၣ်ဒါသုးမီၤစိရိၤန့ၣ် ခဲအံၤ ဖဲဖၠူၣ်ကီၢ်ဆၣ်အကိပူၤန့ၣ် ပၣ်ဃုာ်ဒီတကျိၤလၢ ပဲခူးရိမးဒီတကျိၤနီၤ, ကီၢ်ဆၣ်သ့ၣ်တဖၣ်န့ၣ် ခဲအံၤန့ၣ် သူဝဲဒၣ်ဂံၢ်ဘါအါအီၤနီၤ. ဟဲထီၣ်ဝဲဒၣ်အကါသ့ၣ်တဖၣ်န့ၣ် အသုးကျိၤသ့ၣ်တဖၣ်ဟဲထီၣ်ဝဲဒၣ်, ဟဲထီၣ်မၤတၢ်ထၢဒုးအိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. လီၢ်ကဝီၤဖဲန့ၣ် ပသ့ၣ်ညါလၢပှၤကလဲၤဒုးအီၤနီၤ, ပှၤကရှဲပျီဝဲဒၣ်ပဲခူးတိုင်းက့ၤ, တၢ်လ့န့ၣ်တပၤလၢ ရခၢၣ်ကီၢ်စဲၣ်တပၤန့ၣ်နီၤ မ့ၢ်ခီဃီၤဝဲလၢ ကွၢ်နီၤ, ကွၢ်န့ၣ်လီၤတၢ်ဖီလာ်န့ၣ် အ့ယၤဝတံၤနီၤ, ခီဃီၤလၢပှၤဒီး ပဲခူးမးနီၤ, ပဲခူးတဒုဘၣ်န့ၣ် ခီဃီၤဆိ ဘၣ်ခိၣ်ဃီဆိဝဲလၢဒၣ် မကွ့နီၤ, မကွ့မးကဲပဲခူးနီၤ. အဝဲမ့ၢ်လၢသုးက့ခံလီၢ်ကဝီၤတၢ်ဒုးကစီၣ်မးနီၤ. တၢ်ဒုးကစီၣ်လၢယကွၢ်ဃုာ်လၢတၢ်ဒုးကစီၣ်န့ၣ် တၢ်ကစီၣ်လၢအဂၤ အီၤတနံၤညါအံၤ မ့ၢ်ဝဲဒၣ်လၢ ဝဲဒၣ်ကညီနံၣ်ထီၣ်သီမုၢ်နံၤနီၤ. ကညီနံၣ်ထီၣ်သီမုၢ်နံၤန့ၣ် ဟီၣ်ခိၣ်ဒီတဖျၢၣ်န့ၣ် ပှၤမၤယ့ၣ်နီၤ. လၢဝဲဒၣ်ကီၢ်သူလ့ၤလီၢ်ကဝီၤန့ၣ် ပှၤမၤတၢ်လီၢ်တဘျုးတီၤနီၤ လၢခီထီၣ်ပူၤန့ၣ်မၤ ကညီနံၣ်ထီၣ်သီကံကံကံနီၤ. လၢ PC တမ့ၢ် တၢ်နခါဘၣ်လၢ DKBA နီၤ, DKBA တဲလၢ ဘိစတံသ့ၣ်အသုးကရၢန့ၣ် မၤဝဲဒၣ်နံၣ်ထီၣ်သီကံကံကံနီၤ လီၤဝဲဂီၤ post လီၤဂီၤအိၣ်ဒီဒိၣ်ထၢနီၤ. ဒီးပဝဲဒၣ် KNU ကရၢခိၣ်နီၤ ဖုကွဲၤထူဝ့ၣ်နာ်က့န့ၣ် ဟ့ၣ်ဃီၤဝဲလံာ်ကွဲမုာ်လၢ လံာ်ဟ့ၣ်ယုၢ်နီၤ, လံာ်ဟ့ၣ်ယုၢ်လၢပှၤမၤနံၣ်ထီၣ်သီအဂီၢ်န့ၣ် အတၢ်သမူလီၤန့ၣ် အိၣ်မးနီၤ. လံာ်မ့ၢ်ဖၣ်ပြံဘျီယကွၢ်လီၤ အန့ၣ်တၢ်ကစီၣ်ကန့ၣ်သ့ၣ်နီၣ် ကြၢးလၢဘၣ်ဖးပၠးက့မးနီၤ. ပှၤအါဂၤသ့ၣ်ညါမ့ၢ်အတၢ်ပာ်သးဒ်လဲၣ် ကတိၤလီၤတၢ်ဟ့ၣ်ဂံၢ်ဘါ ကမျၢၢ်ထံဖိကီၢ်လဲၣ်, ဒီးတၢ်ကစီၣ်န့ၣ် ယကွၢ်လူၤကွၢ်တၢ်ဒုးကစီၣ်န့ၣ် အိၣ်အါမး ယတဲဆိဝဲတၢ်ဒုးကစီၣ်သ့ၣ်တဖၣ်လီၤနီၤ. တဘျီန့ၣ် ယကစးတဲပၠးဘၣ်ဒီးလၢ သုးက့ဃု မၠၣ်ဝတံၤနီၤ, တဲဖဲရၤမတံအဝ့ၢ်န့ၣ်မးနီၤ, ဒုၣ်ဒါသုးမီၤစိရိၤအစုဒုၣ်စုတီၤဖၣ်လၢယဲၢ်သ့ၣ်တဖၣ်န့ၣ် ခဲအံၤန့ၣ် ဃ့အီၣ်ကျိၣ်စ့လၢဒူဖိသဝီဖိန့ၣ် ပျ့ၤဒိၣ်ဘၣ်နီၤ. တဘျီန့ၣ် မၤပျံၤမၤဖုးဝဲ ကမျၢၢ်ထံဖိကီၢ်ခိၣ်အဃိန့ၣ် ဖဲအအိၣ်ဆီလီၤအသး မၠၣ်ဝတံခယဲၢ်စခါမးနီၤ ခီဖျိကီၢ်ရ့ၣ်အသုး ပၢၤကီၢ်အသုးကလၢၤ တၢ်လီၢ်တတီၤန့ၣ် တၢ်လဲၤတဲလီၤဒီး drone မ့ၣ်ပိၢ်သၢဖျၢၣ်န့ၣ် တၢ်ဘၣ်ဒိဝဲသၢဂၤ ခံဖျၢၣ်နီၤ, တၢ်ဘၣ်ဒိဝဲသၢဂၤနီၤ. တၢ်ကညီကီၢ်စဲၣ်ဖဲမၠၣ်ဝတံၤဝ့ၢ်အဖီခိၣ်နီၤ, ဒုၣ်ဒါသုးမီၤစိရိၤအပၢၤကီၢ်ရူသုးကလၢၤတၢ်လီၢ်တတီၤန့ၣ် ဃ့အီၣ်ဝဲကျိၣ်စ့လၢဒူဖိသဝီဖိအအိၣ်နီၤ, မၤပျံၤမၤဖုးဝဲဒူသဝီဖိကန့ၣ်အဃိန့ၣ်ဒီး တၢ်လဲၤတၢၤလီၤဒီး drone မ့ၣ်ပိၢ်အိၣ်ဝဲဒၣ်ကန့ၣ် မ့ၢ်ဝဲဒၣ်လၢ Federal Wing drone သုးကရၢပှၤဘၣ်မူဘၣ်ဒါစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. လဲၤတၢၤလၢမ့ၣ်ပိၢ်လၢလါ December 28 သီ မုၢ်ဟါလီၤ 7 နၣ်ရံၣ် 25 မံးနံးအဆၢကတီၢ်နီၤ. လဲၤတၢၤလီၤဖဲ ရဲစခန်း န့ၣ် ခီပညီလဲၤတၢၤလီၤန့ၣ် တၢၤလီၤလၢဟ့ၣ်ပလီၢ်ဝဲဒၣ်နီၤ. ဟ့ၣ်ပလီၢ်ဝဲလီၤဒီး တၢၤလီၤဝဲဒီး drone မ့ၣ်ပိၢ်န့ၣ် ခံဖျၢၣ်န့ၣ် မ့ၢ်ဝဲလၢ Cobra Column Federal Wing drone သုးကရၢနီၤ. ဟ့ၣ်ပလီၢ်ဝဲဒၣ်လဲၤတၢၤလီၤဒီးမ့ၣ်ပိၢ်ခံဖျၢၣ်န့ၣ်လီၤ. တၢၤလီၤမ့ၣ်ပိၢ်ခံဖျၢၣ်နီၤ တဲဝဲဖဲ ရဲစခန်း တၢ်လီၢ်ကိးပူၤတီတီအဃိန့ၣ် ဘၣ်ဒိဝဲဒၣ် ယဲသၢဂၤနီၤ. ဒီးအပှၤဟံၣ်ဖိဃီဖိတဂၤ ဘၣ်ဒိဝဲဒၣ်ပှၤလွံၢ်ဂၤမးနီၤ. အသံအီၤဒံးတအိၣ်ဘၣ်နီၤ. ဒီးပှၤလၢဘၣ်ဒိသ့ၣ်တဖၣ်န့ၣ်နီၤ တၢ်လဲၤ ပှၤလဲၤဆှၢတၢ်ဆါဟံၣ်မး ကလဲၤအိၣ်လၢမၠၣ်ဝတံၤတၢ်ဆါဟံၣ်လီၤနီၤ. တၢ်အိၣ်သးလီၤတံၢ်လီၤဆဲးဃီန့ၣ် တဲတသ့ဒံးဘၣ်နီၤ. တဲတသ့ဒံးဘၣ်နီၤ Federal Wing အသုးကရၢတဂၤစံးဝဲဒၣ်မးနီၤ. တၢ်အိၣ်သးလီၤတံၢ်လီၤဆဲးန့ၣ် တဲလီၤတသ့ဒံးဘၣ်နီၤ. ပသ့ၣ်ညါဘၣ်တၢ်လီၤတံၢ်လီၤဆဲးန့ၣ် ကတဲကျၢၤက့ၤဝဲဒၣ်ဒီး ကမျၢၢ်ထံဖိကီၢ်ဖိနီၤ. မၠၣ်ဝတံၤဒုၣ်ဒါသုးမီၤစိရိၤအ ရဲစခန်း တၢ်လီၢ်န့ၣ်နီၤ ခီဖျိလၢဃ့အီၣ်ဝဲကျိၣ်စ့လၢဒူဖိသဝီဖိအိၣ် တဘျီမၤပျံၤမၤဖုးဝဲဒူသဝီကန့ၣ်အဃိန့ၣ် သိတၢ်မၤသ့ၣ်တဖၣ်န့ၣ် ကပတုာ်ဝဲဃီန့ၣ် အဝဲလဲၤဟ့ၣ်ပလီၢ်ဘၣ်နီၤ. မ့ၢ်တပတုာ်ဘၣ်နီၤ မ့ၢ်ဃ့အီၣ်ဒ်ကျိၣ်စ့မၤမၤအၢမၤနး ဒူဖိသဝီဖိထံဖိကီၢ်ဖိန့ၣ်နီၤ တၢ်ဂ့ၢ်တၢ်ကျိၤလၢ နောက်ဆက်တွဲ ကဟဲသ့ၣ်တဖၣ်န့ၣ်နီၤ တၢ်ကဘၣ်မၤလၢတုၤလီၤတီၤလီၤမးနီၤ. တဘျီန့ၣ် Federal Wing အ drone သုးကရၢသ့ၣ်တဖၣ်န့ၣ် ဟ့ၣ်ပလီၢ်ဝဲဒၣ်ကမျၢၢ်ထံဖိကီၢ်ဖိလၢ ခဲအံၤန့ၣ် တဘၣ်အိၣ်ဘူးဘူးတံၢ်တံၢ်ဒီးဝဲဒၣ် ဒုၣ်ဒါသုးမီၤစိရိၤအသုးကလၢၤမ့ၢ်ဂ့ၤနီၤ, ဒီးလၢအဝဲသ့ၣ်အိၣ်ဆိးတၢ်လီၢ်သ့ၣ်တဖၣ်န့ၣ် သုတလဲၤအိၣ်ဘူးဒီးတဂ့ၤ. အဝဲဃ့ကညးဘၣ်ဝဲဒၣ်ကမျၢၢ်ထံဖိကီၢ်ဖိန့ၣ်လီၤ. တၢ်ကစီၣ်တခါန့ၣ် ပှၤတဲဝဲဆိကတၢၢ်န့ၣ်လၢ သရၣ်ဒိးဒဲနဲၣ်နီၤ တဲဝဲမး တၢ်ဝဲအိၣ်ဘူးဖဲန့ၣ် ကွၢ်လၢယိၤတၢ်ကစီၣ် တၢ်ယိၤတၢ်ကစီၣ်န့ၣ်ချ့ကဲ ပမ့ၢ်တၢ်ကစီၣ်ဘျီန့ၣ် အဝဲသ့ၣ်န့ၣ် post လီၤတဲလီၤဘျီဃီမး ဝဲဒၣ်လၢ ကီၢ်ပယီၤတၢ်ကစီၣ်လၢ ခေတ်သစ် Media တၢ်ကစီၣ်ဝဲကဒီးသန့တခါမး တဲလီၤဒံးဘၣ် တဲလီၤ post လီၤခဲနီၤ. တၢ်အခါန့ၣ် post လီၤဝဲန့ၢ် 4 နၣ်ရံၣ်လီၤနီၤ ဖဲမုၢ်ဟါမုၢ်လီၤ ဖဲမုၢ်ဟါလီၤမုၢ်ကီးလီၤနီၤ. မုၢ်တဟါဒံးဘၣ် ဘၣ်ဖဲမုၢ်ဃ့လီၤ မုၢ်ဟါလီၤ 4 နၣ်ရံၣ် 5 နၣ်ရံၣ်ဖဲန့ၣ် က post လီၤနီၤ. ယတဲတၢ်ဆၢကတီၢ်ခါန့ၣ် အိၣ်ဝဲဒၣ် 8 နၣ်ရံၣ်တခီလံမးနီၤ. Sorry မ့ၢ်ဘၣ် 7 နၣ်ရံၣ်တခီနီၤ ခဲနီၤ. လီၤယကစဲးတဲဘၣ်ဒီးတဘိလၢ ကၠဲးထိၣ်လံနီၤ သုးက့ယဲၢ် ကတၢၢ်တံၢ်တၢ်ကစီၣ်နီၤ, ကၠဲးထိၣ်တၢ်ကစီၣ်, အဝဲဒၣ် မၠၣ်ဝတံၤတၢ်ကစီၣ်နီၤ, ဖၠူတၢ်ကစီၣ်တဲဝံၤလံ. တလီၤန့ၣ် ယကတဲဒီးလၢ အကတၢၢ် တၢ်ဒုးကစီၣ်နီၤ, sorry တဲတၢ်ဒုးကစီၣ်တဘိနီၤ. ဖဲအဝဲဒၣ်ကရံၣ်နံၤကီၢ်စဲၣ်နီၤ, ရှါထီကီၢ်ဆၣ်ဖဲ ကီၢ်ကၠီၣ်တဲၣ်ဒီး ကီၢ်ပယီၤအဆၢနီၤ, ကွဲးလၢမဲာ်လယူး ဒုၣ်ဒါသုးမီၤစိရိၤအသုးကလၢၤ တၢ်လီၢ်တတီၤန့ၣ် ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ်ဒၣ် ပာ်တ့ၢ်ကွံာ်အသုးကလၢၤဒီးဃ့ထီၣ်ကွံာ်ဝဲန့ၣ်နီၤ, ပှၤလဲၤနုာ်လီၤဘျီန့ၣ် ပှၤရှဲလဲၤမၤပျီကဒါန့ၣ် န့ၢ်ဘၣ်ဝဲဒၣ်ကျိချံပှၤသၣ်ကျိ ဒီး စက်ယန္တရားန့ၣ် ခီပညီကါမးနီၤ, ကါဆီၣ်ဘ့ကါ, အဝဲဒၣ် four wheel ကါန့ၢ်ဝဲအါမးနီၤ, မ့ၢ်ဝဲ ကရံၣ်နံၤသုးခိၣ်ကျၢၢ်သုးခိၣ်ဒိၣ်ဖိန့ၣ် စံးဝဲဒၣ်အသိးသ့ၣ်ညါဘၣ်န့ၣ်လီၤနီၤ. ဖဲလါ December 28 သီ ဂီၤခီ 8 နၣ်ရံၣ်ဆၢကတီၢ်နီၤ, ဖဲရှါထီကီၢ်ဆၣ် ဖဲစိတရှါကီၢ်ဆၣ်ခွဲ စိတရှါကီၢ်ဆၣ်အဒ့နီၤ, ဖဲမဲာ်လယူးဒုၣ်ဒါသုးမီၤစိရိၤအသုးကလၢၤန့ၣ် တၢ်လီၢ်တတီၤန့ၣ် အဝဲအိၣ်ဝဲလၢယိၤကီၢ်, သုးန့ၣ်ဟဲလီၤလၢ ယိၤဒိၣ်အကီၢ်ဘၣ်နီၤ, ဟဲလီၤအိၣ်ဝဲဒၣ် ဖဲန့ၣ်ဝဲဒၣ် စခါဘျီန့ၣ် ပှၤလဲၤနုာ်လီၤခးခါန့ၣ် ဃ့ထီၣ်ကွံာ်ဝဲလၢန့ၣ်လီၤနီၤ. ဒီးပဝဲဒၣ်ကရံၣ်နံၤသုးမုၢ်ဒိၣ်သ့ၣ်တဖၣ်န့ၣ် နုာ်လီၤရှဲလဲၤမၤပျီဝဲဒၣ်ဖဲန့ၣ်အဆၢကတီၢ် န့ၢ်ဘၣ်ဝဲတၢ်စုကဝဲၤကျိချံပှၤသၣ်န့ၣ် 90 မမ ကျိချံန့ၣ် 212 ဖျၢၣ်နီၤ. ဒီး MA1 အကျိ magazine န့ၣ် 12 ဘ့ၣ်နီၤ. ဒီး MA1 ကျိချံန့ၣ် 5400 အဖျၢၣ် 70 နီၤ. ဒီးလၢ နၤတိ နၤတိနီၤ, နၤတိကျိချံန့ၢ်ဝဲတကးဘၣ် န့ၢ်ဝဲဒၣ် 1228 ဖျၢၣ်နီၤ. ထိဘံတိန့ၣ် 14 ဘိနီၤ, RPG ကျိချံန့ၣ် အဖျၢၣ် 60 ယဲနီၤ, စံကွံာ်မ့ၣ်ပိၢ်န့ၣ် 119 ဖျၢၣ်နီၤ, 81 မမ ကျိချံန့ၣ် ကျိဖးဒိၣ်ချံန့ၣ် 33 ဖျၢၣ်နီၤ, ဒီးမ့ၣ်ပိၢ်လၢအဆဲးလၢၤဘၣ်ဝဲန့ၣ် 14 မါ 16 မါ ဒီး 18 မါန့ၣ် မ့ၣ်ပိၢ်န့ၣ် 14 မါ မ့ၣ်ပိၢ်နီၢ်ဘၢၣ်နီၤ အဖျၢၣ်တကွဲးန့ၣ် ကွဲး 14 မါ 16 မါန့ၣ် 18 မါနီၤ, ဖိုဝံကါန့ၣ် နွံခိၣ်နီၤ, ကါ 6 ဘ့ကါန့ၣ် သၢခိၣ်နီၤ, ဘိဒံစၢတခိၣ်ဒံးနီၤ, န့ၢ်ဝဲဒၣ်ကါထဲကျဲဖးဒိၣ်တခိၣ်နီၤ ကွဲးတဆံနီၤ, ဒီး မော်တော်ဆိုင်ကယ် န့ၣ် ခံခိၣ်န့ၣ် ဝဲဒၣ်ကရ့ၣ်နံၤသုးမုၢ်ဒိၣ်သ့ၣ်တဖၣ်သ့န့ၢ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. မဲလ့ယူၣ် ဒုၣ်ဒါသုးမီၤစိရိၤအသုးကရၢန့ၣ် ဟဲအိၣ်ဆီလီၤသးလၢ 2021 နီၤ, ဖဲလါနိၣ်ဝ့ဘၢၣ် 17 သီအခါန့ၣ် ဟဲနုာ်လီၤအိၣ်ဝဲဖဲတၢ်လီၢ်န့ၣ် အဂံၢ်ဘါအိၣ်ဝဲဖဲန့ၣ် ပှၤဂၤ 80 တဒၣ်, ကန့ၣ်အဃိန့ၣ် ကရ့ၣ်နံၤသုးတဖၣ်န့ၣ် လဲၤနုာ်လီၤကးတံာ်ဃာ်ဝဲဒၣ် တဘျီန့ၣ် အဝဲသ့ၣ်န့ၣ် တအီၣ်ဘၣ်မ့ၤ တအီၣ်ဘၣ်ထံ ယ့ၢ်ခးနၤလီၤစှၤဘျီန့ၣ် အဝဲက့ၤခီက့ၤဝဲလၢ တီကဒိ ကစၢၢ်ဖီခိၣ်န့ၣ် က့ၤနုာ်လီၤက့ၤဝဲလၢ ယိၤဒိၣ်ကီၢ်စဲၣ်တဖၣ်န့ၣ် က့ၤဂုၤဝဲလၢအခံဖဲန့ၣ်လီၤနီၤ. ဒီးဖဲမဟါန့ၣ် လါဒံၣ်စ့ဘၢၣ် 29 သီအနံၤနီၤ, ကရ့ၣ်နံၤ လၢယိၤဒိၣ်ကီၢ်စဲၣ်ဒီး ကရ့ၣ်နံၤကီၢ်အဆၢတၢ်လီၢ်တတီၤန့ၣ် ဒုၣ်ဒါသုးမီၤစိရိၤလၢ အက့ၤဂုၤလီၤသးသ့ၣ်တဖၣ်န့ၣ် တိၢ်ကီၢ်တဂၢၢ်လိာ်သးဒီး ပဝဲဒၣ်တၢ်ပၢဆှၢကရၢ တၢ်ခးလိာ်သးကဲထီၣ်ဝဲဒၣ်တစိၢ်တလီၢ်န့ၣ်လီၤနီၤ. ခီဖျိ တစိၢ်တလီၢ်ဝံၤန့ၣ် တၢ်သ့န့ၢ်ဝဲဒၣ်ဒုၣ်ဒါသုးမီၤစိရိၤ အကၤက့စခါတဖျၢၣ်န့ၣ် တၢ်လီၢ်တတီၤန့ၣ်လီၤ. ဒီးတၢ်သ့န့ၢ်တၢ်စုကဝဲၤန့ၣ် အိၣ်ဝဲတအိၣ်န့ၣ် တၢ်တသ့ၣ်ညါဒံးဘၣ်နီၤ. ဖဲမဟါလါဒံၣ်စ့ဘၢၣ် 29 သီနီၤ, ယိၤဒိၣ်ကီၢ်စဲၣ်ဒီးကရ့ၣ်နံၤကီၢ်စဲၣ်အဆၢနီၤ, တၢ်ဒုးကဲထီၣ်ဝဲဒၣ် တကဲးတမှဲၤဒံးနီၤ. လၢကီၢ်ဆၢခီန့ၣ်နီၤ, လၢကီၢ်ဆၢတကပၤန့ၣ် ပဝဲဒၣ်ကရ့ၣ်နံၤသုးမုၢ်ဒိၣ်န့ၣ် အိၣ်ဆီလီၤသးလၢကီၢ်ဆၢတကပၤနီၤ. ကန့ၣ်အဃိဒီး ပှၤလူၤရှဲလဲမၤပျီအခါန့ၣ်နီၤ, ဒုၣ်ဒါသုးမီၤစိရိၤန့ၣ် တၢ်ဘၣ်ဒိဘၣ်ထံးအိၣ်တနီၤနီၤ. အဝဲဒၣ် တၢ်သံတဖၣ်န့ၣ် တၢ်တသ့ၣ်ညါဘၣ် တဖုတၢ်လဲၤတခးခးဝဲတၢ်လီၢ်တတီၤနီၤ. ကန့ၣ်အသိးန့ၣ် ဒုၣ်ဒါသုးမီၤစိရိၤအက့ၤဝဲကျဲဒီတကျိၤန့ၣ် ပှၤလူၤခးရှဲလဲမၤပျီကွံာ်အီၤနီၤ. ဒီးအဝဲသ့ၣ်န့ၣ် ကက့ၤနုာ်လီၤကဒီးလၢကီၢ်ဆၢ လၢယိၤဒိၣ်ကီၢ်ဘၣ်နီၤ, ရှမ်းပြည်နယ်, ကက့ၤနုာ်လၢနပၤန့ၣ် ကဝဲဒၣ်ကရ့ၣ်နံၤ သုးခိၣ်ကျၢၢ်ပှၤကတိၤတၢ်ပၢ မ့ၢ်ဝဲဒၣ်လၢသုးခိၣ်ဒိၣ်ဖိနၢ် စံးဝဲဒၣ်အသိးသ့ၣ်ညါဘၣ်န့ၣ်လီၤ. ခဲအံၤန့ၣ် ကီၢ်ပယီၤန့ၣ် တၢ်လီၢ်တကုၤစးဒးနီၤ, တၢ်ဒုးကဲထီၣ်မ့ၢ်လၢ ကီၢ်ပယီၤမုၢ်နုာ်ဘၣ်ဒီး လိၣ်တဲန့ၣ် ပှၤသ့ၣ်ညါတၢ်ကစီၣ်နီၤ, တၢ်ကစီၣ်နီၤန့ၣ် ပမ့ၢ်လီၤစ့ၣ်မုာ်သးတဘိတဘိ ယတဲပျးယမးနီၤ, ဒီးပှၤသ့န့ၢ်ဝဲဒၣ် အမျိုးကလၢာ်မးလၢရခၢၣ်ကီၢ်စဲၣ်နီၤ, လၢ ကချ့ၣ်ကီၢ်စဲၣ်ဘၣ်န့ၣ်လီၤ သ့လဲၤလိၤနီၤခါန့ၣ် ဗန်းမော်ဒီးမၣ်စံအဃိဒၣ် ဝ့ၢ်ခံဝ့ၢ်န့ၣ်ခါ ပှၤကထီၣ်သ့လၢန့ၣ်လီၤနီၤ. ဒီးဝဲဒၣ်လၢ ကီၢ်သူလ့ၤပၢပြးလီၢ်ကဝီၤနာ်က့ဒီး တၢ်ဒုးတၢ်ယၤစဲးကဲနီၤ အမုၢ်ကတၢၢ်လၢ ကတၢၢ်တံၢ်နီၤ, တဲဝဲထီၣ်ခးမဟါဒီး မဟါဒီးတနံၤညါနီၤ, တဲဘူးလၢကန့ၢ်လံန့ၣ် မ့ၢ်လိၣ်ဂီၤဒီး နၢ်ဟူဝဲတၢ်ကစီၣ်လၢထီၣ်န့ၣ်လီၤနီၤ. တၢ်မ့ၢ်ပာ်ဖှိၣ်ဒီး BGF မ့ၢ်မၤစၢၤဖဲန့ၣ်န့ၣ် ဘၣ်တဲလၢ ထီၣ်န့ၢ်န့ၣ်တဲဘူးနီၤ BGF ဒီးအကစၢ်သုးကလၢၤမးတဲနီၤ, အကစၢ်သုးကလၢၤဒီးကစၢ်ထီၣ်က့ၤခးက့ၤလီၤမးတဲနီၤ. ကစၢ်သုးကလၢၤထီၣ်က့ၤဒီး နသ့ၣ်ညါတၢ်လီၢ်တၢ်ကျဲလဲၣ်နီၤ, က့ဘိအိၣ်ပှဲၤဖျၢၣ်လၢပှၤအိၣ်ခိးတၢ်ဖဲလဲၣ်ဒီး နထီၣ်န့ၣ်ဘၣ်လၢမးနီၤ. ကန့ၣ်အသိးဒီးခဲ 2025 န့ၣ် ပကနၢ်ဟူဘၣ်တၢ်ကစီၣ်လၢအမုာ်လီၤနီၤ. ဒီး 2024 န့ၣ် ဒုၣ်ဒါသုးမီၤစိရိၤန့ၣ် ကဘၣ်ဃ့ၢ်ထီၣ်ကွံာ်မးနီၤ. ခီပညီဃ့ၢ်ထီၣ်မုၢ်လၢ်ဒီး 2025 ဒီး ပကန့ၢ်ဘၣ်က့ၤ ပခူပဝ့ၢ်မးနီၤ. 2024 န့ၣ် စစ်ခွေးထွက်ပြေးနီၤ, 2025 န့ၣ် အဝဲဒၣ် တၢ်လီၢ်တၢ်ကျဲအရေးကြီးသ့ၣ်တဖၣ်န့ၣ် ပကဘၣ်ထီၣ်ပၢပြးက့ၤန့ၢ်ခဲလၢာ်မးနီၤ. ကန့ၣ်အဃိန့ၣ်လၢ 2024 ကလၢာ်မးနီၤ သီ 30 န့ၣ် ခဲမုၢ်ဆ့ၣ်န့ၣ် 31 သီဒီး 2 သီန့ၣ် ဘၣ်တဲလၢကတၢၢ်တံၢ်စခါန့ၣ် 2024 ပူၤန့ၣ် ကဘၣ်န့ၢ်လီၤတံၢ်ကျါလံနီၤ. ဖဲန့ၣ်မ့ၢ်န့ၢ်ဝံၤဒီး 2025 ကလီၤလၢကမၤမိၢ်လီၤနီၤ. မ့မ့ၢ်လၢဖၣ်ပူၣ်အဗျူဟာတဖျၢၣ်န့ၣ် ပှၤပာ်တ့ၢ်ပာ်စၢၤဖဲန့ၣ် အလၢဃိၣ်အဃၢၤလီၤမ့ၢ်ကၠီလီၤန့ၣ် ကအိၣ်ဖဲန့ၣ် အိၣ်ကကဲလဲၣ်လၢခံန့ၣ် ကဘၣ်ဃ့ၢ်ထီၣ်ဝဲဒၣ်နီၤ. ပဘၣ်ဟံးန့ၢ်အဒိလၢရခၢၣ်န့ၣ် ရခၢၣ်န့ၣ် ကဝီၤတံၢ်ဝဲဒၣ်ဖဲန့ၣ် တလါခံလါလီၤ အိၣ်ဝဲတကဲလီၤ အိၣ်ဝဲတသ့လၢၤဘၣ် ဒုၣ်ဒါသုးမီၤစိရိၤကဘၣ်ဃ့ၢ်ထီၣ်ဝဲလီၤနီၤ. ဃ့ၢ်ထီၣ်ဝဲဒီးလူၤခးဝဲတၢ်ချၢဃံမးနီၤ. ဒီးဒ်သိးကထီၣ်သ့အန့ၣ်အီၤန့ၣ် ကရခၢၣ်နာ်က့န့ၣ် ဒုးတၢ်လၢအါမးနီၤ. လၢနကပၤန့ၣ် နခခ 5 န့ၣ် ဒုးတၢ်ဒၣ်တၢ်လဲၤနုာ်လီၤဒုးတၢ်တကိးန့ၣ် ပှၤ 16 ဂၤလီၤနီၤ. ခူၣ်တၢ်ပူၤန့ၣ် နုာ်လီၤဖျိလၢပှၤစခါပူၤန့ၣ် ဆ့ကူဆ့ကၤချီၣ်ခံနၤယၤလဲၤကၠီနၤလဲၤယါန့ၣ်လီၤနီၤ. မ့ၤန့ၣ်အီၣ်ဘၣ်တဘျဲဘၣ်နီၤ အီၣ်ကအီၣ်လၢမ့ၤ မ့ၤဃ့မ့ၤချီမးမးယါလီၤမးနီၤ. အဝဲသ့ၣ်န့ၣ် ဂုာ်ကျဲးစၢးဝဲန့ၣ် တၢ်မၤလဲၣ်နီၤ. ဒီးပဝဲဒၣ်နာ်က့န့ၣ် ပမ့ၢ်ဃူန့ၣ် လၢပူၤတ့ၢ်ဒ်ပတဲသိးမးနီၤ. ပှၤကညီဖိထီၣ်စုဝဲလၢသ့ၣ်မ့ၢ်ပာ်ဖှိၣ်မၤသကိးတၢ်န့ၣ် ကရင်ပြည်နယ်န့ၣ် တလါတဝဲန့ၣ် သ့န့ၢ်လၢာ်မးနီၤ. မ့ၢ်ဝဲန့ၣ် မ့ၢ်အီၤလဲၣ်ဒီး အခိၣ်သၣ်ဂံၢ်ကဘၣ်ဆါတၢ်ခီနီၤ. မ့ၢ်အီၤလဲၣ်ဒီး တဲခိၣ်သၣ်ဂံၢ်ဆါသ့ဘၣ်နီၤ. အလၢန့ၣ် ရခၢၣ်ကီၢ်န့ၣ် ပှၤသ့န့ၢ်ကလၢၤဘၣ်ဆၣ်န့ၣ် အကစၢ်ထီၣ်အုၣ်တၢ်သးအုးဘှီဘှီတဒၣ်, ပှၤပလီၢ်လီၤဝဲလၢ post ပူၤန့ၣ် ပှၤထံၣ်အီၤခဲလၢာ်လီၤနီၤ. အဝဲဒၣ် ပှၤတဲ တဲလၢကၠီမၠိမ့ၢ်စ့ၢ်န့ၣ် တဲလိၣ်ပဒ့ဝဲဒၣ်မး, ဘၣ်မနုၤလဲၣ်ဒၣ်ဝဲဒၣ် ရခၢၣ်ကီၢ်စဲၣ်န့ၣ် မ့ၢ်ဝဲဒၣ်လၢ မင်းအောင်လှိုင် အမါကီၢ်မးနီၤ, တၢ်မင်းအောင်လှိုင် အမါန့ၣ် ကွဲးလၢနလဲၣ် ဒီးမးလဲၣ် အမံၤပှၤကွဲးလၢ ခီမးခီမးန့ၣ် အမဲာ်တချီမးနီၤ, အဝဲဒၣ်အမါတဂၤန့ၣ် ပမ့ၢ်လၢရခၢၣ်မုၣ်နီၤ, ကန့ၣ်အဃိန့ၣ် ခဲရခၢၣ်မုၣ်တဂၤန့ၣ် အသးဂ့ၤမးနီၤ, ကဟ့ၣ်လီၤက့ၤဝဲဒၣ်ရခၢၣ်ထံဖိကီၢ်ဖိလၢအထံအကီၢ်န့ၣ်လီၤ, ပှၤတဲလိၣ်ပဒ့ ပှၤတဲနံၤကၢ်အိၣ်တဖုဒံးနီၤ. ဒီးတၢ်ကစီၣ်န့ၣ် ခဲလၢာ်အိၣ်ဝဲပှဲၤလီၤနီၤ, စံးဘျုးမိၢ်သရၣ်သမါလၢကွၢ်ယတၢ်ကစီၣ် ဆူလီၢ်ကီမၤန့ၢ်အီၣ်ကဲ ပူၤဒုၣ်ပူၤဒါတက့ၢ်နီၤ, ဒီးတနံၤညါမ့ၢ်လၢဝဲဒၣ်ကညီဖိဟီၣ်ခိၣ်ဒီဖျၢၣ် အနံၣ်ထီၣ်သီမးနီၤ, တၢ်လီၢ်ကိးဒီးဝဲဒၣ်ကညီဖိနံၣ်ထီၣ်သီအဃိန့ၣ် ပှၤမၤနံၣ်ထီၣ်သီသ့ၣ်တဖၣ်န့ၣ် နံၣ်ထီၣ်သီခဲကိာ်တဘ့ၣ်လၢ 2025 နီၤ, မ့မ့ၢ်လၢကညီနံၣ်လါန့ၣ် မ့ၢ် ယတကွၢ်ဒီးအဝဲဒၣ်တဘျဲၣ်ကဒ့မးနီၤ, ယကွၢ်ချၢတဲာ်ပှၤသ့ၣ်ညါဘၣ်, တၢ်ဝဲဒၣ်ပကိးညီနုၢ်တၢ်န့ၣ် ပှၤသ့ၣ်ညါလၢခရံာ်နံၣ်လီၤနီၤ, ပသူဝဲခရံာ်နံၣ်န့ၣ် ဒီးနံၣ်ထီၣ်သီဝဲန့ၣ် ပဝဲဒၣ်ကညီဖိဟီၣ်ခိၣ်ဒီဖျၢၣ်နီၤ, မ်ပကအိၣ်ဒီးတၢ်ဃူတၢ်ဖိးနီၤ, သုတအ့ၣ်လိာ်ဆိးက့တဲကတိၤဆါလိာ်သးတဂ့ၤ, ဒီးပကလဲၤဝဲလၢတၢ်မၤတၢၢ်လၢပသုးမုၢ်သ့ၣ်တဖၣ်န့ၣ် ကလဲၤဝဲလၢ တၢ်မၤနၢၤအဖီတၢၢ်နီၤ, ကမၤန့ၢ်က့ၤဒီးပထံပကီၢ်တက့ၢ်နီၤ, တၢ်ဘျုးကိးဂၤဒဲးလီၤနီၤ, တၢ်ဘျုး.